ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်, ဒီးအဲၣ်တၢ်မ့ၢ်တၢ်တီ ဒီးအဲၣ်အပှၤကလုာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢတၢ်ဂ့ၢ်ခိၣ်တီခံခါ, တၢ်ဂ့ၢ်ခိၣ်တီတၢတခါန့ၣ် ဘၣ်ဃးလိာ်သးဒီး တၢ်ကမၤလၤကပီၤဝဲဒၣ်ကီၢ်သူလ့ၤအမုၢ်နံၤဖဲ လါယူၤ 14 သီ 2025 ကဘၣ်ဝဲဒၣ်တၢ်လီၢ်ဖဲ Minnesota န့ၣ်, တၢ်ဂ့ၢ်ခိၣ်တီတၢတခါ, တၢ်ဂ့ၢ်ခိၣ်တီခံခါတခါခီန့ၣ် လၢအပူၤကွံာ်န့ၣ် ယရၤလီၤဝံၤတဘျီလံ ဘၣ်ထွဲဘၣ်ဃးလိာ်သးဒီး ကးဒီးဖဲ 2005 ဒီးတုၤလၢ 2025 အတီၢ်ပူၤ, ဘၣ်ဃးလိာ်သးဒီး ကညီသူၣ်ဘီၣ်သးစၢ်လၢအဖျိထီၣ်ကၠိဒိၣ်ကၠိထီသ့ၣ်တဖၣ် တၢ်ကကတိၤဒိၣ်မၤလၤကပီၤဝဲဒၣ်ဖဲ လါ August 31 သီ, တၢ်လီၢ်ဃီန့ၣ် အဝဲန့ၣ် ကီၢ်စဲၣ် Nebraska, Omaha, Nebraska ကီၢ်စဲၣ်အဝ့ၢ်န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကဟဲရၤလီၤဒီးဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ တၢ်ဂ့ၢ်ခိၣ်တီခံခါအံၤ, ဒီးတချုးလၢယလဲၤလၢ တၢ်ရၤလီၤဝဲဒၣ်တၢ်ကစီၣ်တၢ်ဂ့ၢ်ခိၣ်တီခံခါအံၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ်ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ် ဒီးအဲၣ်အပှၤကလုာ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်လၢကဟဲနုာ်လီၤဒီး ဒိကနၣ်ဘၣ်ဝဲဒၣ် အဝဲန့ၣ် ယတၢ်ကစီၣ် လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတချုးလၢယလဲၤလၢတၢ်တဲဘၣ်ဃးဒီး တၢ်ဂ့ၢ်ခိၣ်တီခံခါအံၤဒံးဘၣ်ဒီး တၢ်ကတိၤလၢညါန့ၣ် ယအဲၣ်ဒိးတဲတစဲးဖိဒ်အံၤ, အဝဲန့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါဘၣ်ဝဲဒၣ် ခိၣ်နၢ် ပှၤဘၣ်မူဘၣ်ဒါ ပှၤလၢအတီခိၣ်ရိၣ်မဲသ့ၣ်တဖၣ် စးထီၣ်လၢ သုးခိၣ်ကျၢၢ်နၢၤဒါ ဒီးဆူအဖီလာ်တတီၤဘၣ်တတီၤ, အဝဲန့ၣ်ပှၤဘၣ်မူဘၣ်ဒါ ဝဲၤကျိၤဝဲၤဒ့ ကိးဒ့ဒဲး, တဂၤလၢအတၢ်တီခိၣ်ရိၣ်မဲဒၣ်ဝဲ, တဂၤလၢအဝဲၤကျိၤဝဲၤဒ့ဒၣ်ဝဲ, တဂၤလၢအပှၤဘၣ်မူဘၣ်ဒါဒၣ်ဝဲ, ဒီးတဂၤလၢအသနၢၣ်ဒၣ်ဝဲ, တဂၤလၢအလီၢ် ပကဂဲၤဆၢထၢၣ်မၤသကိးဃူဃူဖိးဖိး, ပကဟ့ၣ်ဂံၢ်ဟ့ၣ်ဘါလိာ်သး, ပသုတအိၣ်ဒီးတၢ်တ့ၢ်စၢ်လီၤဂံၢ်ဘါတဂ့ၤန့ၣ် မ့ၢ်ဒၣ် ယနီၢ်ကစၢ်ဒၣ်ယဲ ယတၢ်ဟ့ၣ်ဂံၢ်ဟ့ၣ်ဘါလၢတကတီၢ်ညါအံၤန့ၣ်လီၤ. ဒီးယဟါမၢ်ဝဲဒၣ်တဘျုးသီညါ ဒီးယဟံးန့ၢ်တၢ်ဆၢကတီၢ်လၢယကဟဲရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်, အဝဲန့ၣ်ယဟံးန့ၢ်တၢ်ဆၢကတီၢ်တန့ၢ်ဘၣ်. ဘၣ်မနုၤဃိလဲၣ်န့ၣ် ခဲခဲအံၤန့ၣ် ယမါနီၢ်ကစၢ်ဒၣ်ဝဲ မၤစၢၤယၤတၢ်မၤတကဲဘၣ်အခီၣ်ဆါအဃိန့ၣ်န့ၣ် ယဘၣ်ဂဲၤဆၢထၢၣ်မၤက့ၤတၢ်မၤတဂၤလီၤအဃိန့ၣ် ယဘၣ်ဟ့ၣ်လိာ်သးအါတစဲးဖိ ယဘၣ်ဟ့ၣ်လိာ်သး ယဘၣ်မၤဆူၣ်တစဲးဖိအဃိန့ၣ်န့ၣ် ယဟံးန့ၢ်တၢ်ဆၢကတီၢ်လၢယက အဝဲန့ၣ် ရၤလီၤတၢ်ကစီၣ်ဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ယတချုးဘၣ်, ယဟံးန့ၢ်တၢ်ဆၢကတီၢ်တချုးဘၣ်. သနာ်က့န့ၣ် ယစံးဘျုးဘၣ် ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဘၣ်ပှၤလၢ အဝဲန့ၣ်ဟံးန့ၢ်တၢ်ဆၢကတီၢ်ချုးဒီး ရၤလီၤဝဲဒၣ်တၢ်ကစီၣ်ချုးဆၢချုးကတီၢ်သ့ၣ်တဖၣ် အဃိန့ၣ် အဝဲန့ၣ်သုတ တ့ၢ်စၢ်လီၤသုဂံၢ်သုဘါတဂ့ၤ, ပကဂဲၤဆၢထၢၣ်မၤသကိး အဝဲဃူဃူဖိးဖိး ပှဲၤဒီးတၢ်ဂံၢ်ဆူၣ်ဘါဆူၣ်န့ၣ်မ့ၢ်ဒၣ် ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတၢ်ကတိၤအိးထီၣ်လၢညါန့ၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်လၢ အဝဲန့ၣ်တၢ်ဂ့ၢ်ခိၣ်တီတၢတခါလၢအမ့ၢ်ဝဲဒၣ် တၢ်ကမၤလၤကပီၤဝဲဒၣ်ကီၢ်သူလ့ၤ အဝဲန့ၣ် အမုၢ်နံၤ ဖဲကဟဲဝဲဒၣ်ဖဲလါယူၤ 14 သီ ကဘၣ်ဝဲဒၣ်ဖဲ Minnesota ဝံၤန့ၣ်န့ၣ် ယကဖး အဝဲန့ၣ်လံာ်ခိၣ်တီတစဲးဖိ, ယကဖးဝဲဒၣ်လံာ်ခိၣ်တီတစဲးဖိန့ၣ် မ့ၢ်ဝံၤဒီး ပှၤလၢအဆီလီၤပာ်လီၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်န့ၣ် ယကကိးဖျါဝဲ ယကကိးဖျါထီၣ်ဒီးအ phone နီၣ်ဂံၢ်, တၢ်သံကွၢ်သံဒိးမ့ၢ်အိၣ်န့ၣ် သုဆဲးသံကွၢ်ဖဲဒၣ် တၢ်သံကွၢ်သံဒိးအဝဲန့ၣ် phone နီၣ်ဂံၢ်သ့ၣ်တဖၣ်ဝံၤန့ၣ် သ့ဝဲဒၣ်န့ၣ်လီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်အံၤ, ကီၢ်သူလ့ၤမုၢ်နံၤတၢ်ရဲၣ်တၢ်ကျဲၤကမံးတံာ်တဖၣ် သၢ တဲဝဲဒၣ် တနံၣ်ဒီးတနံၣ် လၢတၢ်မၤလၤကပီၤသကိးကီၢ်သူလ့ၤမုၢ်နံၤ ဒိၣ်တဘျီလၢ်လၢ်န့ၣ် ပဒုးအိၣ်ထီၣ်စ့ၢ်ကီးကမံးတံာ်တဖၣ် လၢကဟံးသကိးမူဒါ လၢတၢ်မၤသကိး တၢ်အဂီၢ်န့ၣ်လီၤ. ဒီးပနီၤဖးလီၤသကိးမူဒါဒီးတၢ်မၤ ပှၤတဂၤစုာ်စုာ်, ဒီးအမူအဒါအတၢ်ဖံးတၢ်မၤ လၢအလီၤဘၣ်အီၤတဖၣ်န့ၣ် အိၣ်ဖျါဒ်လာ်အသိးလီၤ. တဲဝဲဒၣ် တၢန့ၣ် ပှၤပၢဆှၢရဲၣ်ကျဲၤလီၤတၢ်ကမံးတံာ်ခိၣ်, ကမံးတံာ်အခိၣ်သ့ၣ်တဖၣ်ခီန့ၣ်န့ၣ်, တၢန့ၣ် သရၣ် Thomas Thu အဖိနီၣ်ဂံၢ်န့ၣ် 612 516 8388. ခံန့ၣ် သရၣ်စီၤန့ၢ်တီ အဖိနီၣ်ဂံၢ်န့ၣ် 763 344 6749. သၢန့ၣ် သရၣ်စီၤစၢနံၣ် အဖိနီၣ်ဂံၢ်န့ၣ် 651 500 3917. လွံၢ်န့ၣ် သရၣ်စီၤသ့ၣ်စဲထူ အဖိနီၣ်ဂံၢ်န့ၣ် 651 329 5441. ယဲၢ်န့ၣ် သရၣ်စီၤပှဲၤမူ လၢပသ့ၣ်ညါလၢသရၣ်မၤတၢ်တၢ်န့ၣ် အဖိနီၣ်ဂံၢ်န့ၣ် 651 206 9801. အန့ၣ်ဘၣ်ဃးဒီး ကမံးတံာ်အခိၣ်သ့ၣ်တဖၣ်လၢ တၢ်သံကွၢ်သံဒိးမ့ၢ်အိၣ်ဒီး အဝဲန့ၣ်ပှၤဆဲးကျၢဆဲးကျိးသံကွၢ်သံဒိးဝဲဒၣ်သ့သ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤနီၣ်ဂံၢ်ခံဂီၢ်န့ၣ် ပှၤပၢဆှၢရဲၣ်ကျဲၤ ဃုတၢ်လီၢ်တၢ်ကျဲကမံးတံာ် အန့ၣ်ဘၣ်ထွဲဘၣ်ဃးဒီးပှၤလၢဃုတၢ်လီၢ်တၢ်ကျဲသ့ၣ်တဖၣ်. သၢန့ၣ် ပှၤပၢဆှၢရဲၣ်ကျဲၤ ဘံၣ်ဘၢကမံးတံာ် ပှၤလၢဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဖိနီၣ်ဂံၢ်အိၣ်ဖဲအံၤ နာ်က့ ယတကိးအဖိနီၣ်ဂံၢ်လၢၤဘၣ်. ဘၣ်မနုၤလဲၣ်န့ၣ် အဝဲ တၢ်သံကွၢ်သံဒိးမ့ၢ်အိၣ်န့ၣ် ပှၤလၢမ့ၢ်အဲၣ်ဒိးလဲၤန့ၣ် သံကွၢ်လၢပှၤလၢယကိးဒီးန့ၢ်အဖိနီၣ်ဂံၢ်သ့ၣ်တဖၣ်န့ၣ်သ့လီၤ. ဒီးတၢ်ရဲၣ်တၢ်ကျဲၤနီၣ်ဂံၢ်လွံၢ်န့ၣ် တၢ်ဆဲးကျိးဒုးသ့ၣ်ညါ ကမျၢၢ်တၢ်ကစီၣ်တၢ်ရၤလီၤ အခီပညီခီန့ၣ် တၢ်ဆဲးကျိးဒုးသ့ၣ်ညါ အဒိဒ်သိးယဲခဲကဲယရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် အဝဲန့ၣ်ပှၤလၢဆဲးကျၢဆဲးကျိးဒုးသ့ၣ်ညါဘၣ်ဝဲဒၣ်ကမျၢၢ်န့ၣ် ပှၤအိၣ်ဝဲဒၣ်ဖဲအံၤနွံဂၤန့ၣ် ဘၣ်ဒီးယၤစ့ၢ်ကီး တၢန့ၣ်သရၣ်စၢနံၣ် အဖိနီၣ်ဂံၢ်န့ၣ် ယတကိးလၢၤဘၣ်. ခံန့ၣ် သရၣ်သ့ၣ်စဲထူ အဖိနီၣ်ဂံၢ်ယတကိးလၢၤဘၣ်. သၢန့ၣ် သရၣ်ဒၢလွဲထူ အဖိနီၣ်ဂံၢ်ယတကိးလၢၤဘၣ်. လွံၢ်န့ၣ် သရၣ်န့ၢ်တီ အဖိနီၣ်ဂံၢ်ယတကိးလၢၤဘၣ်. ယဲၢ်န့ၣ် သရၣ် Thomas ထူ အဖိနီၣ်ဂံၢ်ယကိးဝံၤလံလၢတၢ်ဖီခိၣ်န့ၣ် ဃုန့ၣ် သရၣ်ဆၣ်ဟ့ၣ်ထူ နွံန့ၣ် မ့ၢ်ဝဲဒၣ်ယၤန့ၣ်လီၤ. လၢတၢ်န့ၣ်အဃိဒီး ဘၣ်ထွဲဘၣ်ဃးလိာ်သးဒီး တၢ်မၤလၤကပီၤဝဲဒၣ်ကီၢ်သူလ့ၤမုၢ်နံၤတခါအံၤန့ၣ် ယအဲၣ်ဒိးတဲအါထီၣ်လၢအဂ့ၢ်အကျိၤတစဲးဖိဒ်အံၤ, ပှၤတနီၤနီၤန့ၣ် တဲဝဲဒၣ်လၢပလီၢ်ကီကီၢ်သူလ့ၤ ပလီၢ်ကီ independent ပလီၢ်ကီတၢ်သဘျ့ဒီး ပမ့ၢ်အိၣ်ဒီးပတၢ်ဒ်အံၤလီၤန့ၣ်ဒီး အခီပညီခီန့ၣ် ပန့ၢ်ဘၣ်ကညီကီၢ် ပထံၣ်ဘၣ်တၢ်သဘျ့ ပန့ၢ်ဘၣ် independent ပထံၣ်ဘၣ် independent တသ့ဘၣ်. တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ဒါက့ၤဝဲဒၣ်ပှၤမၤသကိးတၢ်ဖိခီန့ၣ်ဒ်အံၤ, လၢတၢ်ဖံးတၢ်မၤဒ်အံၤန့ၣ်န့ၣ် မ့ၢ်ဝဲဒၣ်တၢ်ဒုးတခါစ့ၢ်ကီးလီၤ. မ့ၢ်ဝဲဒၣ်တၢ်ဒုးလၢအခုၣ်တခါစ့ၢ်ကီးလီၤ. တၢ်လၢဒုၣ်ဒါမိၣ်န့ၢ်သးလီ, တၢ်လၢအကအိၣ်ဖျိအိၣ်ဖျါထီၣ်ဝဲဒၣ်လၢ ဘၣ်ထွဲဘၣ်ဃးဒီး ထံကီၢ်အက့ၢ်အဂီၤ ကီၢ်သူလ့ၤအက့ၢ်အဂီၤ ကညီဖိအတၢ်မိၣ်န့ၢ်သးလီဒ်အံၤန့ၣ်န့ၣ် မ့ၢ်တၢ်လၢဒုၣ်ဒါပျံၤဝဲဒၣ်အဒိၣ်ကတၢၢ်အဃိန့ၣ်န့ၣ် ဒုၣ်ဒါမၤဟါမၢ်ကွံာ်ဝဲဒၣ်လၢ 1998 အခါန့ၣ်လံ. ပတဲကွံာ်မး ဖဲန့ၣ်အခါဝံၤအလီၢ်ခံန့ၣ်န့ၣ် လီၤဘံၣ်လီၤဘၢဟါမၢ်ဟါမၢ်ကွံာ်, တုၤမ့ၢ်လၢ ပှၤတစိၤလဲၤပှၤတစိၤဟဲ တစိၤဘၣ်တစိၤ တကတီၢ်ဘၣ်တကတီၢ်ဒီး တုၤက့ၤလၢစိၤဆၢကတီၢ်ခဲခဲအံၤန့ၣ် ခိၣ်နၢ်လၢအသ့ၣ်ညါဒံး တၢ်မၤနီၣ်မၤဃါ တၢ်ကွဲးနီၣ်ကွဲးဃါ တၢ်စံၣ်စိၤတဲစိၤသ့ၣ်တဖၣ်န့ၣ်န့ၣ် ခီဖျိလၢဘၣ်တၢ်ဆီတန့ၢ် အဝဲသ့ၣ်အဃိဒီး ဟဲက့ၤထုးဖျါထီၣ်က့ၤဝဲ, ဟဲက့ၤထုးဖျါထီၣ်က့ၤဝဲ ဟဲက့ၤမၤမူထီၣ်က့ၤဝဲ, ဒ်သိးဒီး ပှၤလၢညါတစိၤမ့ၢ်ဂ့ၤ, ပှၤခဲအံၤတစိၤမ့ၢ်ဂ့ၤ, ဒ်သိးပှၤလၢခံတစိၤလၢကဟဲတစိၤ, ဒ်သိးကကၠီၣ်မဲာ်ကၠီၣ်နါ ကသ့ၣ်ညါက့ၤတၢ်အဂီၢ်န့ၣ် အဝဲန့ၣ်ခိၣ်နၢ်သ့ၣ်တဖၣ်န့ၣ် ဟဲက့ၤမၤမူထီၣ်က့ၤဝဲ ဟဲက့ၤမၤဖျါထီၣ်က့ၤဝဲ ဟဲက့ၤဒုးအိၣ်ထီၣ်က့ၤဝဲအဃိန့ၣ်ဒီး မ့ၢ်တၢ်တခါလၢဒုၣ်ဒါပျံၤဝဲဒိၣ်မး, ဒီးမ့ၢ်စ့ၢ်ကီးဝဲတၢ်ဒုးလၢအခုၣ်တခါလၢဒုၣ်ဒါပျံၤဝဲအဃိဒီး ပကဟ့ၣ်ဂံၢ်ဟ့ၣ်ဘါလိာ်သး, ပကလဲၤဘၣ်သကိးဃူဃူဖိးဖိး, ပှၤလၢအအိၣ်ယံၤမ့ၢ်ဂ့ၤ, ပှၤလၢအအိၣ်ဘိမ့ၢ်ဂ့ၤ, ပှၤလၢအလဲၤချၢသ့ၣ်တဖၣ်န့ၣ် ပက ပာ်ဖှိၣ်ထီၣ်လီၤသကိးပသးဒီး ပကလဲၤမၤလၤကပီၤဘၣ်ဝဲဒၣ်ကီၢ်သူလ့ၤအမုၢ်နံၤဖဲ လါယူၤ 14 သီ 2025 တၢ်လီၢ်ဖဲ Minnesota န့ၣ် ဝံၤန့ၣ် ယကပာ်လီၤစ့ၢ်ကီးဒီး တၢ်လီၢ်တၢ်ကျဲမုၢ်နံၤမုၢ်သီဒီးအ address သ့ၣ်တဖၣ်န့ၣ် ပကလဲၤဟ့ၣ်ဂံၢ်ဟ့ၣ်ဘါဘၣ်သကိးလိာ်သးန့ၣ် မ့ၢ်ဒၣ်တၢ်ဘိးဘၣ်ရၤလီၤလၢတကတီၢ်ညါအံၤန့ၣ်လီၤ. ဒီးအဂၤတခါတၢ်လၢယအဲၣ်ဒိးတဲအါတခီန့ၣ်န့ၣ် ခဲခဲအံၤန့ၣ် ကဒီးဖဲ KTLA ကီၢ်သူလ့ၤသုးမုၢ်ဒိၣ်ဟဲက့ၤပၢထီၣ်က့ၤဝံၤန့ၣ်န့ၣ် တၢ်ဒုးတၢ်ယၤဟဲက့ၤအိၣ်ထီၣ်ဒၣ်က့ၤ အဝဲန့ၣ်ပှၤဒုးဒၣ်က့ၤတၢ်ဘူၣ် ပှၤပာ်ဖျါထီၣ်ဒၣ်က့ၤ ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤန့ၣ် ဟဲက့ၤအိၣ်ဖျိအိၣ်ဖျါထီၣ်ဒၣ်က့ၤ ပှၤဒုးထီၣ်ဒၣ်က့ၤတၢ်ဘူၣ် ဒီးပထံၣ်ဘၣ်လၢသုးကလၢၤသ့ၣ်တဖၣ်န့ၣ်က့ၤ လီၤဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် ပှၤတနီၤနီၤခီန့ၣ် သူၣ်ခုသးခု ဒီးပဝဲစ့ၢ်ကီးန့ၣ် ပသူၣ်ခုသးခုလီၤ. နာ်သက့ခီန့ၣ် တၢ်ဘၣ်ယိၣ်အိၣ်ဒံးတခါလၢတၢ်ဒုးဝဲအံၤန့ၣ်န့ၣ် ပကတဲယၤလဲၣ်, တုၤလၢမုၢ်နံၤခံကတၢၢ်န့ၣ် ပဒုး အဝဲန့ၣ် ပယီၤသုးမီၤစိရိၤ မ့ၢ်အလၢအပဒိၣ် မ့ၢ်အလၢအသုးမုၢ်ဒိၣ် မ့ၢ်လီၤလံသနာ်က့ဒီး ခါဆူညါခီန့ၣ် ပသုတဘၣ်ဒုးကဒါက့ၤ ဒီးပယီၤအသုးမုၢ်ဒိၣ်လၢအမ့ၢ်ဝဲဒၣ် PDF ပယီၤကမျၢၢ်သုးမုၢ်ဒိၣ်ဝံၤလၢ ဒီးခံဘျီတဘျီတဂ့ၤန့ၣ် အခီပညီခီန့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘီလၢ ပဟ့ၣ်ပလီၢ်ဘၣ်လိာ်သး လၢတၢ်သုတကဲထီၣ်ဒီးပသုးမုၢ်ဒိၣ် ပှၤလၢအတူၢ်သံတူၢ်ဟါမၢ်သး ပှၤလၢအတူၢ်ဆါခီၣ်ဆါသးလၢဒုးတၢ်တဘျီဝံၤအံၤ တၢ်သုတဟဲက့ၤဘၣ်ကွၢ်ဆၢၣ်မဲာ်က့ၤခံဘျီတဘျီဒ်န့ၣ်တဂ့ၤန့ၣ် ပဟ့ၣ်ပလီၢ်ဘၣ်လိာ်သး ပအိၣ်ဒီးတၢ်ကိၢ်တၢ်ဂီၤစ့ၢ်ကီး ဒီးအဂၤတခါခီန့ၣ် တၢ်ဒုးလၢအဝဲန့ၣ်ပသုးမုၢ်ဒိၣ်ဒုးခဲခဲအံၤန့ၣ် သုးကလၢၤလီၤမ့ၢ် အဝဲန့ၣ်ထီၣ်မၤန့ၢ်စကါတဖျၢၣ်ဝံၤတဖျၢၣ်မ့ၢ် နာ်က့ဒီးတၢ်ဒုးဝံၤမုၢ်နံၤခံကတၢၢ်န့ၣ် အသုတကဲထီၣ်တခူတံၤသီတၢ်မၤဒီး ကဲထီၣ်က့ၤသုးမုၢ်ဒိၣ်တဖုဃီလၢ အမ့ၢ်ဝဲဒၣ်ပယီၤအသုးမုၢ်ဒိၣ်တဂ့ၤန့ၣ်ဒီး ပအိၣ်ဒီးတၢ်ကိၢ်တၢ်ဂီၤ ပဟ့ၣ်ပလီၢ်ဘၣ်လိာ်သးန့ၣ်လီၤ. လၢတၢ်န့ၣ်အဃိဒီး ဘၣ်ထွဲဘၣ်ဃးလိာ်သးဒီး တၢ်ကတိၤတဘီလၢပလီၢ်ကီၢ် Independent ဒီး ပမ့ၢ်ဆ့ၣ်နီၤအိၣ်ဒၣ်ပတၢ်န့ၣ်ခီဒုဒီး အခီပညီခီန့ၣ် ပထံၣ်ဘၣ် Independent တသ့ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးတခါစ့ၢ်ကီးလီၤ. လၢထံလီၢ်ကီၢ်ပူၤနာ်က့န့ၣ်န့ၣ် အိၣ်ကတဲာ်ကတီၤဒီးတၢ်လၢ အဝဲဂီၤကၢ်ဒီးသုးမုၢ်သံၣ်ဘိ သူၣ်အါဒီးသုးမုၢ်သံၣ်ဘိ ဆီလီၤပာ်လီၤ အဝဲန့ၣ် ဝဲၤကျိၤဝဲၤဒ့သ့ၣ်တဖၣ် အန့ၣ်မ့ၢ်ဒၣ်တၢ်ဒုးတၢ်ယၤခဲလၢာ်အက့ၢ်အဂီၤလီၤ. တၢ်ဒုးတၢ်ယၤအက့ၢ်အဂီၤခဲလၢာ်လီၤ. လၢတၢ်န့ၣ်အဃိဒီး တၢ်ဒုးတၢ်ယၤလၢအအိၣ်ဖျါဒီးလၢမုၢ်မဆါတနံၤလၢပမဲာ်သးပူၤအံၤန့ၣ်န့ၣ် အသု ခီပညီခီမုၢ်နံၤခံကတၢၢ်န့ၣ် ပသုတဘၣ်က့ၤအ့ၣ်လိာ်ဝးလိာ်က့ၤသးဒီး ပယီၤအကမျၢၢ်သုးမုၢ်ဒိၣ်လၢအမ့ၢ်ဝဲဒၣ် PDF ဝံၤခံဘျီတဘျီတဂ့ၤ, ဒီးမ့တမ့ၢ်ဘၣ်ခီန့ၣ် ပသုတဘၣ်က့ၤထီထီၣ်က့ၤဝဲဒၣ်ပယီၤအသုးမုၢ်ဒိၣ် ဘၣ်ဒိလးအပဲတစဲး ခဲလၢာ်ခဲဆ့တဂ့ၤန့ၣ် မ့ၢ်ဒၣ်တၢ်ဟ့ၣ်ပလီၢ်ဘၣ်လိာ်သးလၢတကတီၢ်ညါအံၤန့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲရၤလီၤဒုးသ့ၣ်ညါဘၣ်ဝဲဒၣ် ကယဲၢ်မဲာ်ပှၤလၢအလီၢ်ကီထံလီၢ်ကီကီၢ်ဒီး ဆၢထံၣ်ဘၣ်ကီၢ်သူလ့ၤသ့ၣ်တဖၣ်န့ၣ် ပကပာ်ဖှိၣ်ထီၣ်လီၤသကိးပသးဃူဃူဖိးဖိးဒီး ပကလဲၤဟ့ၣ်ဂံၢ်ဟ့ၣ်ဘါဘၣ်လိာ်သးလၢ ကီၢ်သူလ့ၤအမုၢ်နံၤ ကီၢ်သူလ့ၤ day ဝံၤအံၤလၢ Minnesota န့ၣ် မ့ၢ်ဒၣ်တၢ်ဘိးဘၣ်ရၤလီၤ, မ့ၢ်ဒၣ်တၢ်ဘိးဘၣ်ရၤလီၤ ဒုးသ့ၣ်ညါဘၣ်ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤန့ၣ်လီၤ. ဒီးခံခါတခါဂီၢ်န့ၣ် ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် တၢ်ကကတိၤဒိၣ်မၤလၤကပီၤက့ၤဝဲဒၣ် ကညီသူၣ်ဘီၣ်သးစၢ်လၢအဖျိထီၣ်ဝဲဒၣ်ကၠိဒိၣ်ကၠိထီသ့ၣ်တဖၣ် ကွဲးတဲဝဲဒၣ်ဒ်အံၤ, KCU တဲဝဲဒၣ် Karen Confederate Union ကညီစုလီၢ်ဃုာ်စၢဖှိၣ်ကရၢ တဲဝဲဒၣ် တၢ်ကတိၤဒိၣ်မၤလၤကပီၤကညီသးစၢ် ဖျိစိခိၣ်နၢ်လၢခံတစိၤတဖၣ် တဲဝဲဒၣ် မုၢ်နံၤ 2005 2025 August 31 သီ 2025 အခီပညီန့ၣ် စးထီၣ်လၢ 2005 ဒီးတုၤလၢ 2025 လါ August 31 သီန့ၣ် 2025 န့ၣ်န့ၣ် တၢ်ကကတိၤဒိၣ်မၤလၤကပီၤဝဲဒၣ် ကညီသးစၢ်လၢအဖျိထီၣ်ဝဲဒၣ်ကၠိဒိၣ်ကၠိထီလၢအဒိးန့ၢ်ဘၣ်ဝဲဒၣ်တၢ်ဒိၣ်စိဖျိစိသ့ၣ်တဖၣ် တၢ်ကကတိၤဒိၣ်မၤလၤကပီၤဝဲဒၣ်ဖဲ တၢ်လီၢ်န့ၣ် Omaha, Nebraska, USA န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤနာ်က့န့ၣ် ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဖျိထီၣ်ဝဲဒၣ် ကၠိဒိၣ်ကၠိထီအါမးလၢတၢ်န့ၣ်အဃိဒီး ယနာ်လၢတၢ်ဆၢကတီၢ်မ့ၢ်တုၤလၢ ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ကကတိၤဒိၣ်မၤလၤကပီၤဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ် ယဘိးဘၣ်ရၤလီၤဝံၤလံလၢအပူၤကွံာ်န့ၣ် ပှၤလၢအဖျိထီၣ်ကၠိဒိၣ်ကၠိထီသ့ၣ်တဖၣ်န့ၣ် ကဖံးလီၤဘၣ် form ကဆှၢထီၣ်ဘၣ်အမံၤအသၣ်လၢပှၤဘၣ်မူဘၣ်ဒါအအိၣ် ယရၤလီၤဝံၤလံ. လၢတၢ်န့ၣ်အဃိဒီး တုၤမ့ၢ်တၢ်ဆၢကတီၢ်တုၤဒီး ပှၤဘၣ်မူဘၣ်ဒါသ့ၣ်တဖၣ်လၢအိၣ်ကတဲာ်ကတီၤသးလၢကကတိၤဒိၣ်မၤလၤကပီၤဝဲဒၣ် အဝဲန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ယနာ်လၢပှၤလၢအဖံးလီၤ form မ့ၢ်ဂ့ၤ, ပှၤလၢအတဖံးလီၤ form ဘၣ်မ့ၢ်ဂ့ၤ, ကယဲၢ်မ့ၢ်ပှၤလၢအဆၢထၢၣ်ဃုာ်ဒီး အဝဲန့ၣ် ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအပဒိၣ် ပှၤလၢလီၤကီထံလီၤကီကီၢ်ဒီး အဲၣ်ဒိးသူၣ်ထီၣ်ဝဲဒၣ်ကညီကီၢ် အဲၣ်ဒိးသူၣ်ထီၣ်ဝဲဒၣ်ကီၢ်သူလ့ၤသ့ၣ်တဖၣ်န့ၣ် ယနာ်လၢကတိၤဒိၣ်ဒီးမၤလၤကပီၤသး ကပာ်ဃုာ်ဝဲဒၣ်တဘျီဃီဖဲန့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပကဟ့ၣ်ဂံၢ်ဟ့ၣ်ဘါဘၣ်လိာ်သး ဝဲၤကျိၤဝဲၤဒ့ကိးဘိဒဲး, ယမ့ၢ်တဟဲတဲလီၤတၢ်ကစီၣ်ဘၣ်သနာ်က့န့ၣ် သ့ၣ်ညါယခီလၢ ယဆၢထၢၣ်ဃုာ်ဒီး ပှၤလၢအလီၤကီသူၣ်ထီၣ်ဝဲဒၣ်ကညီအကီၢ် လီၤကီဝဲဒၣ်ကီၢ်သူလ့ၤ သူၣ်ထီၣ်ဝဲဒၣ်ကညီအထံအကီၢ်သ့ၣ်တဖၣ်န့ၣ် ယဆၢထၢၣ်ဃုာ်ဝဲဒၣ်ဒီး ပှၤသ့ၣ်တဖၣ်ဝဲန့ၣ်လီၤန့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. လၢခံ ယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါလၢလီၢ်ခံန့ၣ်လီၤ. တၢ်ဘျုးလီၤ.